အိၣ်ဆူၣ်ချ့ကိးဂၤ အထူက့ၢ်ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါဖ့ၤဘြူၤအါရံၤ 27 သီအနံၤ, လၢအထူက့ၢ်ကွဲၤလ့လိၤတၢ်ကစီၣ်တၢ်ကျၢၤန့ၣ်, တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ, ကၠဲးထိၣ်ပှၤလီၢ်ကဝံၤဖိ 10,000 ဘျဲၣ် လိၣ်ဘၣ်တၢ်မၤစၢၤလၢဂ့ၢ်ဂီၢ်အူပူၤတၢ်ကစီၣ်, ပယီၤသုးကလံၤကျါ တၢ်ဒုးခးလီၤတၢ်တဖၣ်အဃိ, ဖိသၣ်ဘၣ်သံဘၣ်ပှၢ်အဖီခိၣ် UNICEF ဘၣ်ယိၣ်ဘၣ်ဘှီတၢ်တၢ်ကစီၣ်, ဟီၣ်ခိၣ်ဒီဖျၢၣ်ပတီၢ်ကီၢ်ပယီၤန့ၣ် ခီဖျိဟီၣ်လာ်မ့ၣ်ပိၢ်အဃိ, ပှၤသံဒီးဘၣ်ဒိအိၣ်အါကတၢၢ်ဝံၤ, ယိၤဒိၣ်ကီၢ်စဲၣ်မ့ၢ်တၢ်ဘၣ်ဒိဘၣ်ထံးအိၣ်ထီၣ်အါကတၢၢ်တၢ်ကစီၣ်ဒီး, ကမၤအါထီၣ်တၢ်ပာ်ဖှိၣ်မၤသကိးဒီးတရူးအဂ့ၢ်, ကၠၢ်မၣ်ပှၤဘၣ်မူဘၣ်ဒါစံးဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးလီၤ. KNU ကီၢ်ရ့ၣ်ဒူသထူၣ်သုးက့တၢဟီၣ်ကဝီၤအပူၤ သုးကီၣ်မၡ့ၣ်သုးဟဲထီၣ်သုးကျိၤအဃိ, ပှၤလီၢ်ကဝံၤဖိ 10,000 ဘျဲၣ်လၢ ဘၣ်ဃ့ၢ်ပူၤဖျဲးသးတဖၣ် လိၣ်ဘၣ်ဝဲတၢ်မၤစၢၤတဖၣ်လၢ ဂ့ၢ်ဂီၢ်အူအပူၤအဂ့ၢ်န့ၣ်, တၢ်သ့ၣ်ညါဘၣ်လၢပှၤလီၢ်ကဝံၤဖိတဖၣ်အအိၣ်န့ၣ်လီၤ. ဖဲအပူၤကွံာ်လါဖ့ၤဘြူၤအါရံၤ တနွံအတီၢ်ပူၤလံၤလံၤ, သုးကီၣ်မၡ့ၣ်နီၤဖးလီၤဝဲသုးကျိၤခံကျိၤဝံၤ, ဟဲထီၣ်ဝဲသုးကျိၤဆူကၠဲးထိၣ်ကီၢ်ဆၣ်ဒူသဝီတဖၣ်အပူၤအဃိ, တၢ်ဘၣ်သဂၢၢ်တူၢ်လိာ်သးအိၣ်ထီၣ်ဝဲဒီး ကညီတၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤဝံၤအလီၢ်ခံ, ဟးနုာ်လီၤသုးကျိၤလၢဒူသဝီတဖၣ်အပူၤဒီး ခးလီၤဝဲကျိဖးဒိၣ်တဖၣ်အိၣ်ဝဲအဃိ, လီၢ်ကဝီၤကမျၢၢ်တဖၣ်ဘၣ်ဃ့ၢ်ပူၤဖျဲးအသးန့ၣ်လီၤ. ကမျၢၢ်လၢဘၣ်စံးသူတဖၣ်န့ၣ် အသီဟဲယံာ်ထီၣ်ဝဲအဃိ, ဘၣ်သဂၢၢ်ဘၣ်ဒီးတၢ်အီၣ်တၢ်အီတၢ်ကီတၢ်ခဲတကးဘၣ်, ထံအီဒီးကသံၣ်ကသီတၢ်လိၣ်ဘၣ်တဖၣ်စ့ၢ်ကီးအဂ့ၢ်န့ၣ် ပှၤလီၢ်ကဝံၤဖိတဂၤစံးဝဲန့ၣ်လီၤ. ယံာ်ထီၣ်လံအဃိ တၢ်အီၣ်တၢ်အီလၢအဝဲသ့ၣ်ဟဲစိာ်ဝဲတဖၣ်လဲၤကွံာ်လံ. ဖိသၣ်ဒီးသူၣ်က့သးပှၢ်တဖၣ်ခဲလၢာ် ဘၣ်သဂၢၢ်ဒီးတၢ်ကီတၢ်ခဲလီၤ. ပှၤမၤဘူၣ်တၢ်တဖၣ်စ့ၢ်ကီးတအိၣ်ဘၣ်. ဘၣ်ဒဲအီၣ်ဝဲတၢ်ဒီတၢ်လၣ်လၢပှၢ်ပူၤဝံၤ ဘၣ်အီၣ်အီတၢ်န့ၣ်လီၤ. တနီၤပှၤလၢတၢ်ဆဲးကျိးန့ၢ်ဝဲတခီ, ကရၢတနီၤမၤစၢၤဝဲအအိၣ်လီၤ. ဘၣ်ဆၣ်ဒီးတမ့ၢ်လၢအလၢအလီၢ်ဘၣ်. တၢ်ဆဲးကျိးတန့ၢ်ဘၣ်အဃိ ပှၤလၢတဒိးန့ၢ်ဘၣ်တၢ်မၤစၢၤတဖၣ်စ့ၢ်ကီးအိၣ်ဝဲအါမးန့ၣ်လီၤ. ကတီၢ်ခဲအံၤ ကၠဲးထိၣ်ကီၢ်ဆၣ်အပူၤအိၣ် အလူကၠံကရူၢ်, ငပျီတီကရူၢ်, ခယွဲကရူၢ်ဒီးဝ့ကါကရူၢ်ပူၤ ဒူသဝီ 20 ဖျၢၣ်ဃၣ်ဃၣ် ပှၤနီၣ်ဂံၢ် 13,000 ဘၣ်ဃ့ၢ်ပူၤဖျဲးအသးန့ၣ်လီၤ. ပှၤလီၢ်ကဝံၤဖိတဖၣ်န့ၣ် ဘၣ်လဲၤအိၣ်ကဒုကဒါဖဲအဘူးအတံၢ်တဖၣ်အိၣ်ဝ့ၢ်ပူၤ, တစိၢ်တလီၢ်ပှၤလီၢ်ကဝံၤဖိသုးကလၢၤတဖၣ်ဒီးပှၤပူတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကတီၢ်ခဲအံၤ သုးကီၣ်မၡ့ၣ်သုးတဖၣ်န့ၣ် ဆီလီၤဃာ်အသးဖဲဒူသဝီကပိာ်ကပၤဝံၤ တနီၤန့ၣ် နုာ်လီၤဆူဒူသဝီပူၤဒီး ဂုာ်ဃုန့ၢ်ဆူၣ်ဝဲ ကမျၢၢ်အတၢ်ဖိတၢ်လံၤတဖၣ်အဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ဖဲအပူၤကွံာ်လါယနူၤအါရံၤ 7 သီအနံၤ သုးကီၣ်မၡ့ၣ်သုးလၢဟဲနုာ်လီၤသုးကျိၤဆူ ညီၤဆံးတီဒီး အလူကၠံသဝီပူၤတဖၣ်န့ၣ် ဂုာ်ဃုန့ၢ်ဝဲကမျၢၢ်မီတီတူာ်ခွံခိၣ်, လီၢ်တဲစိၤ, ကျိၣ်စ့ဒီး ဟံၣ်တၢ်ပီးတၢ်လီတဖၣ်အသိး ဒွဲၣ်အူမၤဟးဂီၤကွံာ်ဝဲစ့ၢ်ကီး ဟံၣ်တနီၤအဂ့ၢ်န့ၣ် KNU လီၢ်ခၢၣ်သး ထုးထီၣ်ပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. တကးဘၣ် ခီဖျိလၢသုးကီၣ်မၡ့ၣ်သုးအဃိ ကမျၢၢ်ဘၣ်သံဝဲလွံၢ်ဂၤဒီးဘၣ်ဒိဝဲသၢဂၤဝံၤ ဖဲန့ၣ်ကျါ ပှၤသးပှၢ်ပိာ်ခွါတဂၤတခီ ခးသံအီၤလၢကျိဝံၤ မ့မ့ၢ်လၢပှၤဂၤတဖၣ်တခီ ခီဖျိလၢခးလီၤကျိဖးဒိၣ်အဃိ ဘၣ်သံဝဲအဂ့ၢ်န့ၣ်လီၤ. လါဖ့ၤဘြူၤအါရံၤစးထီၣ်သီန့ၣ် သုးကီၣ်မၡ့ၣ်သုးလၢဟဲထီၣ်သုးကျိၤဒီး ကညီတၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်အသးဖဲ ဖုံဝါသ့ၣ်ဒီး ညီၣ်တီသဝီအဘၢၣ်စၢၤအသိး တၢ်ဒုးကဲထီၣ်ဝဲစ့ၢ်ကီးလၢခယွဲသဝီအပူၤန့ၣ်လီၤ. ဖဲန့ၣ်ဝံၤအလီၢ်ခံ တၢ်ဒုးကဲထီၣ်သးတအိၣ်ဒိၣ်ဒိၣ်မုၢ်မုၢ်ဘၣ်ဆၣ် ခံခီခံကပၤဒုးတ့ၢ်လီၤမ့ၣ်ပိၢ်လၢ drone မၤစဲးပြဲးတၢ်ဒုးဒီး ခးလီၤဝဲကျိဖးဒိၣ်တဖၣ်တခီ အိၣ်ထီၣ်ဝဲဒံးအဖၢမုၢ်လီၤအဂ့ၢ်န့ၣ် တၢ်သ့ၣ်ညါဘၣ်လၢကၠဲးထိၣ်အိၣ်သူၣ်လီၤတၢ်ပၢၢ်ဆၢသုးတဖၣ်အအိၣ်န့ၣ်လီၤ. ပိာ်နါကၠိနီၣ် မ့ၢ်မူဟီၣ်ကဝီၤတဖၣ်အပူၤ ပယီၤသုးအကလံၤကျါတၢ်ဒုးခးလီၤတၢ်တဖၣ်အဃိ ဖိသၣ်ဘၣ်သံဘၣ်ပှၢ်ဘၣ်ဒိဘၣ်ထံးတဖၣ်အဖီခိၣ် ဘီမုၢ်စၢဖှိၣ်ကရၢ ဖိသၣ်စ့ပာ်ကီၢ်ကရၢ ထုးထီၣ်ဘိးဘၣ်ရၤလီၤတၢ်ကစီၣ်န့ၣ်လီၤ. ဖဲလါဖ့ၤဘြူၤအါရံၤ 24 သီအနံၤ လၢရခၢၣ်ကီၢ်စဲၣ် ကီၢ်ဆၣ်ပိာ်နါကၠိအပူၤ ဒူသဝီတဖျၢၣ်လၢပှၤလီၢ်ကဝံၤဖိတဖၣ် လဲၤအိၣ်ကဒုဝဲအပူၤ သုးကီၣ်မၡ့ၣ်လဲၤဒုးတ့ၢ်လီၤမ့ၣ်ပိၢ်လၢ ဟံၣ်ဃီဒီးကျးလၢပှၤကညီလဲၤပှ့ၤတၢ်အါအလီၢ်လီၤ. ဖဲလါဖ့ၤဘြူၤအါရံၤ 23 သီအနံၤ လၢစကဲၣ်ကီၢ်ခီ ကီၢ်ဆၣ်မ့ၢ်မူအပူၤ ကလံၤကျါတၢ်ဒုးခးလီၤတၢ်တဖၣ်အဃိ ကမျၢၢ်ဒီး ဖိသၣ်ဘၣ်သံဘၣ်ပှၢ်အဖီခိၣ် UNICEF ထုးထီၣ်ဘိးဘၣ်ရၤလီၤဝဲတၢ်ကစီၣ်န့ၣ်လီၤ. ဖိသၣ်တဖၣ်န့ၣ် တၢ်ကဘၣ်ကဟူးကယာ်ဒီသဒၢန့ၢ်ဝဲအဂ့ၢ် UNICEF တဲဝဲန့ၣ်လီၤ. လၢကတီၢ်အံၤ တၢ်သဘံၣ်သဘုၣ်ကဲထီၣ်တဖၣ်န့ၣ် ဒုးကဲထီၣ်ဖိသၣ်တဖၣ် ဘၣ်ပာ်တ့ၢ်ကွံာ်ဟံၣ်ဃီပူၤဖျဲးသးတဖၣ်တကးဘၣ် ဆူၣ်ချ့တၢ်ကဟူးကယာ် ကူၣ်သ့ဂ့ၢ်ဝီဒီး တၢ်ပူၤဖျဲးဒီးတၢ်လီၤဘၣ်ယိၣ်လၢအရ့ဒိၣ်တဖၣ်အံၤ ကဒိးန့ၢ်ဝဲအဂီၢ် တၢ်တြီမၤတံာ်တာ်တဖၣ်အိၣ်ဝဲအဂ့ၢ်ဒီး UNICEF န့ၣ် ကီၢ်ပယီၤပူၤဖိသၣ်လၢ အိၣ်လၢတၢ်သဘံၣ်သဘုၣ်အလီၢ်ဒီး ဟံၣ်ဖိဃီဖိတဖၣ်န့ၣ် မၤစၢၤဆီၣ်ထွဲဝဲအဂ့ၢ်တဲဝဲန့ၣ်လီၤ. ထံဂုၤကီၢ်ဂၤတၢ်ဘၣ်ယိၣ်ဘၣ်ဘှီတဖၣ်န့ၣ် စံးဘျုးဘၣ်ဝဲလီၤ. တၢ်ဆီၣ်ထွဲမၤစၢၤတူၢ်လိာ်တီၤလီၤန့ၣ် အရ့ဒိၣ်န့ၢ်ဒံးတၢ်ဘၣ်ယိၣ်ဘၣ်ဘှီတဖၣ်လီၤ. UNICEF တၢ်မၤစၢၤတဖၣ် ကလဲၤတုၤဆူဖိသၣ်လၢကွၢ်ဆၢၣ်မဲာ်ဘၣ်တၢ်ဒုးတၢ်ယၤတဖၣ်အအိၣ်အဂီၢ် မ့ၢ်တၢ်ရ့ဒိၣ်နီၢ်ကီၢ်လီၤအဂ့ၢ် ပှၤကွဲးလံာ်ကွဲးလဲၢ်လၢဘၣ်ထွဲဒီးထံရူၢ်ကီၢ်သဲးလၢအိၣ်ဖဲဝ့ၢ်တကူၣ်တဂၤတဲဝဲန့ၣ်လီၤ. လၢတၢ်သဘံၣ်သဘုၣ်အပူၤ တၢ်ကရၢကရိလၢပာ်ဃုာ်တဖၣ် ကဒိကနၣ်လူၤပိာ်မၤထွဲဘၣ် ထံဂုၤကီၢ်ဂၤပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်ဘျၢတဖၣ်အဂီၢ် UNICEF ဃ့ထီၣ်ဃာ်ဝဲဒီး ပိာ်နါကၠိနီၣ်ကီၢ်ဆၣ်မၠ့မုၢ်ပူၤ ကလံၤကျါတၢ်ဒုးခးလီၤတၢ်တဖၣ်အဃိ ဖိသၣ်ဘၣ်သံယဲၢ်ဂၤဒီးဘၣ်ဒိဝဲသၢဂၤအဂ့ၢ်န့ၣ် UNICEF ထုးထီၣ်ဘိးဘၣ်ရၤလီၤဃာ်ဝဲတၢ်ကစီၣ်န့ၣ်လီၤ. ဖဲလါဖ့ၤဘြူၤအါရံၤ 24 သီအနံၤ ကီၢ်ဆၣ်ပိာ်နါကၠိ ယိၤငုၢ်သဝီတၢ်ဒုးတ့ၢ်လီၤမ့ၣ်ပိၢ်အဃိ ကမျၢၢ်ဘၣ်သံ 18 ဂၤဒီး ဖဲလါဖ့ၤဘြူၤအါရံၤ 23 သီအနံၤ လၢကီၢ်ဆၣ်မၠ့မုၢ် ရွှေကျောင်းကန်သဝီတၢ်ဒုးတ့ၢ်လီၤမ့ၣ်ပိၢ်အပူၤ ကမျၢၢ်ဘၣ်သံဝဲ 10 ဂၤအဂ့ၢ်န့ၣ်လီၤ. ဟီၣ်ခိၣ်ဒီဖျၢၣ်ပတီၢ်ကီၢ်ပယီၤန့ၣ် ခီဖျိလၢဟီၣ်လာ်မ့ၣ်ပိၢ်အဃိ ပှၤကညီတၢ်ဘၣ်ဒိဘၣ်ထံးဒီး တၢ်သံတၢ်ပှၢ်အိၣ်ထီၣ်ဝဲအါကတၢၢ်ဝံၤ ဖဲန့ၣ်ကလါယိၤဒိၣ်ကီၢ်စဲၣ်န့ၣ် မ့ၣ်ပိၢ်တဖၣ်အဃိ တၢ်ဘၣ်ဒိဒီးသံအိၣ်အါထီၣ်ဝဲအါကတၢၢ်အဂ့ၢ် တၢ်သ့ၣ်ညါဘၣ်လၢဟီၣ်ခိၣ်ဒီဖျၢၣ် တၢ်ခိးကွၢ်ဟီၣ်လာ်မ့ၣ်ပိၢ်ကရၢ Landmine and Cluster Munition Monitor အတၢ်ထုးထီၣ်ပာ်ဖျါဖီခိၣ်န့ၣ်လီၤ. ကီၢ်ပယီၤပူၤ 2024 နံၣ်တီၢ်ပူၤ ဟီၣ်လာ်မ့ၣ်ပိၢ်ဒီး သုးစုကဝဲၤပီးလီအိၣ်တ့ၢ်လၢ ဘိးဖးထီၣ်သ့ၣ်တဖၣ်အဃိ ပှၤဘၣ်ဒိဒီးသံအိၣ်ထီၣ်ဝဲ 2029 ဂၤဝံၤ တၢ်နီၣ်ဂံၢ်နီၣ်ဒွးအံၤန့ၣ် ဟီၣ်ခိၣ်ဒီဖျၢၣ်ပတီၢ်မ့ၢ်ဝဲအါကတၢၢ်အဂ့ၢ် Landmine and Cluster Munition Monitor စံးဝဲန့ၣ်လီၤ. ပှၤလၢဘၣ်ဒိဒီးသံတဖၣ်န့ၣ် ခီဖျိလၢ လဲၤဟးကသူၣ်ကသီဒီး သုးလီၢ်သုးကျဲဆူ မ့ၣ်ပိၢ်အိၣ်အလီၢ်ဟီၣ်ကဝီၤပူၤတဖၣ် လဲၤဟူးအညၣ်ဒီးတၢ်မံလၢ် ဖဲလၢမ့ၣ်ပိၢ်အိၣ်အလီၢ်ဟီၣ်ကဝီၤအပူၤ တၢ်လဲၤဖဲးသံးဖဲးခူၣ် လဲၤဖီၣ်ဝဲတၢ်ဖိတၢ်လံၤလၢအဘိးဖးထီၣ်သ့ဝဲတဖၣ် ကွၢ်ဆၣ်ဖိကီၢ်ဖိတဖၣ် လဲၤဃ့ၢ်ပူၤဖျဲးအသးဆူ စုကဝဲၤတၢ်သဘံၣ်သဘုၣ်ကဲထီၣ်အလီၢ်တဖၣ် တၢ်သဘံၣ်သဘုၣ်ကဲထီၣ်ဝံၤလီၢ်ခံဟဲက့ၤဝဲ ဟးကသူၣ်ကသီလၢမီတီၣ်တူၣ်ဒီး တၢ်မ့ၢ်န့ၢ်ဆူၣ်အီၤတဖၣ်အဃိအဂ့ၢ်စံးဝဲန့ၣ်လီၤ. ပှၤလၢသံဒီးဘၣ်ဒိတဖၣ် 82 မျးကယၤန့ၣ် ခီဖျိလၢမ့ၣ်ပိၢ်မၤသံပှၤကညီ anti-personnel mine အဃိဝံၤ ခီဖျိဟီၣ်လာ်မ့ၣ်ပိၢ်အဃိ ပှၤဘၣ်ဒိဒီးသံတဖၣ် 86 မျးကယၤန့ၣ် မ့ၢ်ဒၣ်ကမျၢၢ်ဖိတဖၣ်အဂ့ၢ်စံးဝဲန့ၣ်လီၤ. 2007 နံၣ်တုၤ 2024 နံၣ်အတီၢ်ပူၤ တၢ်မၤနီၣ်မၤဃါတဖၣ်အဖီခိၣ် ခီဖျိလၢသုးစုကဝဲၤပီးလီအိၣ်တ့ၢ်လၢ ဘိးဖးထီၣ်သ့ၣ်တဖၣ်ဒီး မ့ၣ်ပိၢ်တဖၣ်အဃိ ပှၤလၢဘၣ်ဒိတဖၣ်အါတက့ၢ်န့ၣ် မ့ၢ်ဝဲပှၤပိာ်ခွါလၢအဒိၣ်တုာ်ခိၣ်ပှဲၤတဖၣ်ဝံၤ စးထီၣ်လၢ 2020 နံၣ်န့ၣ် ပှၤလၢသံအါကတၢၢ်တဖၣ်အကျါ ပာ်ဃုာ်ဝဲဒၣ်ဒီး ဖိသၣ်တဖၣ်အဂ့ၢ်ပာ်ဖျါဃာ်ဝဲန့ၣ်လီၤ. တုၤလၢ 2025 နံၣ် လါအီးကထိဘၢၣ်အတီၢ်ပူၤ တၢ်မၤနီၣ်စရီတဖၣ်အဖီခိၣ် ကီၢ်ပယီၤပူၤ ကီၢ်ခီဒီးကီၢ်စဲၣ် 14 ခးအပူၤ ကီၢ်ဆၣ် 211 ဘ့ၣ်န့ၣ် ဟီၣ်လာ်မ့ၣ်ပိၢ်တၢ်လီၤဘၣ်ယိၣ်အိၣ်ဝဲဝံၤ ဖဲန့ၣ်ကျါ ယိၤဒိၣ်ကီၢ်စဲၣ်န့ၣ် ပှၤသံဝဲ 19.4 မျးကယၤဒီး အါကတၢၢ်အဂ့ၢ်န့ၣ် လံာ်ပာ်ဖျါပူၤပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤန့ၣ် ဒ်ထံကီၢ်အဂၤတဖၣ်အသိး တဆဲးလီၤဃာ်ဝဲမံၤစဲပနီၣ်လၢ 1997 နံၣ် တၢ်တြီဆၢဟီၣ်လာ်မ့ၣ်ပိၢ်လံာ်ဃံးဃာ် Mine Ban Treaty အပူၤဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တရူးဒီး Germany အဘၢၣ်စၢၤသးအိၣ်လၢတၢ်ရ့လိာ်ဘၣ်ထွဲကဂ့ၤထီၣ်အဂီၢ်ဒီး ကမၤအါထီၣ်ဝဲထံကီၢ်ခံဘ့ၣ်အဘၢၣ်စၢၤတၢ်ပာ်ဖှိၣ်မၤသကိးအဂီၢ်အဂ့ၢ် German ပှၤဘၣ်မူဘၣ်ဒါ Friedrich Merz တဲလီၤဝဲဖဲအတၢ်လဲၤဆူ Beijing အကတီၢ်န့ၣ်လီၤ. Germany ပဒိၣ်ပှၤဘၣ်မူဘၣ်ဒါန့ၣ် ဟဲတုၤဝဲဆူကီၢ်တရူးလၢအဆိကတၢၢ်တဘျီအကတီၢ် ဖဲလါဖ့ၤဘြူၤအါရံၤ 25 သီအနံၤန့ၣ် ထံၣ်လိာ်သးဒီးကီၢ်ခိၣ် Xi Jinping န့ၣ်လီၤ. ဖဲလၢအဝဲဟဲဝဲဆၢကတီၢ် Germany မုၢ်ကျိၤဝဲၤကွာ်ဒီးတၢ်ကူၣ်လဲၤမၤကၤအဂ့ၢ်ဝီ ပှၤမၤပနံာ်ကၤတၢ်တဖၣ်စ့ၢ်ကီး ဟဲပိာ်ဃုာ်အခံဆူကီၢ်တရူးန့ၣ်လီၤ. အပူၤကွံာ်နံၣ်လံၤလံၤ ကီၢ်တရူးလၢအိၣ်ဆၢထၢၣ်ဝဲဒ် ကီၢ် Germany အတၢ်ကူၣ်လဲၤမၤကၤအဒိၣ်ကတၢၢ်သိၣ်မှံအသိးအပူၤ အဲၣ်ဒိးလၢကစးထီၣ်ဝဲတၢ်တိာ်ကူၣ်ကျၢၤတၢ်ပာ်ဖှိၣ်မၤသကိးတၢ်တဖၣ်အဂီၢ်အဂ့ၢ် မၤတဲဝဲ Xi န့ၣ်လီၤ. Xi န့ၣ် သဂၢၢ်တူၢ်လိာ်ဝဲမၤအတၢ်တဲတဖၣ်ဝံၤ ဟီၣ်ခိၣ်ဒီဖျၢၣ်တၢ်အိၣ်သးတဖၣ် ဟဲဘံဘူထီၣ်ဝံၤ တၢ်တယာ်အီၤကီခဲဝဲကွ့ၢ်ကွ့ၢ်ဆၢကတီၢ် Germany ဒီးတရူးအဘၢၣ်စၢၤတၢ်ဆဲးကျိးလၢအိၣ်ဒီးတၢ်တိာ်ကျၢၤအပူၤ တၢ်နာ်န့ၢ်လိာ်သးလၢအိၣ်ဒီးယၤခီယၤခီတဖၣ် လိၣ်ထီၣ်ဝဲကွ့ၢ်ကွ့ၢ်အဂ့ၢ် ခီဆၢက့ၤဝဲန့ၣ်လီၤ. တၢ်မၤအသးဒ်ညီနုၢ်န့ၣ် တရူးန့ၣ် အိၣ်ဆၢထၢၣ်ဝဲဒ် ထံရူၢ်ကီၢ်သဲးတၢ်ပရၢလိာ်သးဒီး မုၢ်နုာ်ယူရပၤထံကီၢ်တဖၣ်အဘၢၣ်စၢၤန့ၣ်လီၤ. ဘၣ်ဆၣ်ဒီးကီၢ်အမဲရကၤပူၤ Donald Trump ဟဲကဲထီၣ်ဝဲ ကီၢ်ခိၣ်ဝံၤအလီၢ်ခံ မၤစၢၤလီၤကွံာ်ဝဲသိၣ်မှံထံကီၢ်တဖၣ်အဆၢကတီၢ်ဝံၤအလီၢ်ခံ ယူရပၤထံကီၢ်ခိၣ်နၢ်တဖၣ် ဂုာ်ကျဲးစၢးဝဲလၢကမၤဂ့ၤထီၣ်တၢ်ရ့လိာ်ဘၣ်ထွဲဒီးတရူးန့ၣ်လီၤ. ဖဲအပူၤကွံာ်လါတဖၣ်အပူၤ France, British, Finland, Canada ထံကီၢ်ခိၣ်နၢ်တဖၣ်န့ၣ် လဲၤဝဲဆူကီၢ်တရူးအသိး လဲၤထံၣ်လိာ်သးဒီး Xi န့ၣ်လီၤ. တကးဘၣ် Trump စ့ၢ်ကီးန့ၣ် ဖဲလၢလါအ့ဖြ့ၣ်အတီၢ်ပူၤ ကလဲၤဝဲဆူဝ့ၢ် Beijing အဂ့ၢ်စံးဝဲန့ၣ်လီၤ.